န့ၢ်ကိးယၤပှ့ၤလံမုၢ်နၤန့ၣ်. ထံကီၢ်ကၠိသးပှၢ်လံ ပုၢ်ဝဲၢ်ဖိ, ထံကီၢ်ကၠိ ထံကီၢ်ကၠိ. ဖးလူဒၣ် ဖးလူဒၣ်. ကဲ ဂီၤနံၤဟါနၤလၢအဂ့ၤ ပုၢ်ဝဲၢ်ဖိ, တနံၤညါအံၤဒီး အဝဲဒၣ် ပှၤဒုးအီၣ်ဖိသၣ်တၢ်ဆၢထံနီၤ. လၢပုၢ်ဝဲၢ်ဖိ ဖိသၣ်ထီၣ်လံ. တနံၤညါဒီး ပုၢ်ဝဲၢ်ဖိ အဝဲဒၣ်နီၢ်ဆၣ်ပံမၤဘူၣ်တၢ်နီၤ, နီၢ်ဆၣ်ပံမၤဘူၣ်တၢ်, အဲၣ်ခုၣ်စိကံၣ်လီၤကၠိနီၤ, တနံၤညါအဲၣ်ခုၣ်စိကံၣ်လီၤကၠိအဃိန့ၣ် မၤဘူၣ်နၤတၢ်စဲးမး. လၢန့ၣ် လၢန့ၣ်. န့ၢ်ကိးယၤပှ့ၤလံမုၢ်နၤန့ၣ်. နတလိၣ်ထီၣ်မ့ၢ် အဖျါခံကဲနီၤ, နဟံၣ်ပလးဒၣ်, ပၢ်ဖိဘၣ်ဖိ ဖိသၣ်အိၣ်ဝံၣ်မး တၢ်ကိၢ်ယၤနီၤ, တၢ်ကိၢ်ယၤဖိသၣ်အိၣ်ဝံၣ်မး, ဒ့ဖိဂၤနီၤ. မၤန့ၢ်အီၣ်ဖါတံၢ်, အအိၣ်ဒံးဒီကပၤန့ၣ်ညါ. Okay. တၢ်ဘျုးနၤဒါနီၤ. လၢလီၤ. တဲဒၣ်သးကလဲၤ, သးကလဲၤပှ့ၤဖီဒ့လၢနီၢ်ဘျီဝါ. ထံကီၢ်ကၠိသးပှၢ်လံ ပုၢ်ဝဲၢ်ဖိ, ထံကီၢ်ကၠိ ထံကီၢ်ကၠိ. ယမံၤဒုးဘၣ် မ့ၢ်ဒိတၢ်ဂီၤထံၣ်ယၤဘၣ်, ဒိပှဲၤပှဲၤ နၤဒီဘျီလီၤမၢ်ဖီ တၢ်လၢတံၤလံ အတ့လံ အတ့လံ ခီခဲတ့လံ လၢလၢဟီဖီတ့ၢ်ကၠီလၢတံၤနီၢ်လီ လီၤ. တဲမုၢ်န့ၣ် ပှၤသ့ၣ်ညါနၤနီတဘျီဘၣ်နီၤ. သ့ၣ်ညါမ့ၢ်ဘၣ်, သွံၣ်မ့ၢ်အိၣ်ဒူၣ်န့ၣ် အဝဲအါဖဲကၠီဒုမ့ၢ်ဧါ. ဘၣ်လဲၤကၠီဒုဒိတၢ်အီၤလံ, ယတထံၣ်နၤလၢၤ ညါဘၣ်မး, ခဲအံၤတထံၣ်နၤလၢၤ ဒီးမုၢ်ဂၤနီၢ်ကီၢ်ပ့ၤဒီး ခီဖျိပပၢ်သ့ၣ်, မုၢ်ဂၤနီၢ်ကီၢ်ပ့ၤ ကွၢ်နီၢ်ဃာ်တၢ်တဂၤအံၤလီၤ. ထိၣ်ဒ့ၣ်ဒုးဟးအီၣ်တၢ်အီၣ်လိၣ်ဘၣ်နီၤ. ပစူးအီၣ်ကးကးနီၤ, တဂီၤညါပှၤဒူၣ်ဖျါခဲအံၤလၢမဲာ်သၣ် ဝဲတံၤဟီလၢတံၤ အတၢ်ဆဲးထံဧါ ဖိဒိၣ်ခွါ, ပုၢ်ဝဲၢ်ဖိမၤဘူၣ်တၢ်တဝီညါ တၢ်ဘူၣ်ဒိၣ်အံၤနီၤ ပုၢ်ဝဲၢ်ဖိ, ပုၢ်ဝဲၢ်ဖိမၤဘူၣ်တၢ်မုၢ်ဂၤ နီၢ်ကီၢ်ပံာ်မၤဘူၣ်တၢ် ဘျၢလီၤန့ၢ်ဖိသၣ်တၢ်ကနါလီၤ. ဖးလူဒၣ် ဖးလူဒၣ် ครับผม လီၤတဲာ်လၢလံ ကဲ ပုၢ်ဝဲၢ်ဖိ, တၢ်တဖုဒီး နဲဖိတပှဲၤဖိနီၤ. ဒီးဖဲနဲဖိတပှဲၤဖိနီၤ. ဝဲဘီထံၣ်ညါဒုးလၢာ်လံနီၤ, ပှၤဖိဒံဖိသၣ်မၤဘူၣ်တၢ်နံၤညါကနါလီၤ. နဲနီၤ နဲနီၤ. ထဲပျံၤဟးဂီၤဒဲး, နဘၣ်ဆးအီၤဒုး. ကဲထံၣ်ညါဒုးပှၤလဲၤတီၢ်ကပၢၤလံနီၤ. လဲၤတီၢ်ကပၢၤလံ, ပုၢ်ဖိဝဲၢ်နီၤ, ပုၢ်ဖိဝဲၢ်ဖိ.